လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ တနံၤညါဃီဒီး ပလဲၤဟးလၢခံခံ ပလဲၤမၤသကိးတၢ်ဝံၤလီၤဟးက့ၤ, ဟးက့ၤဝံၤဘျီဒီး လီၤဘှံးလီၤတီၤဒီး အဲၣ်ဒိးမံယနၤမံဘျီဖုသ့ၣ်နီၣ်အီၣ်လုၢ်ထံဝံၤဒီး အဲၣ်ဒိးဟဲတဲလီၤဂုာ်ဒီပုၢ်ဝဲၢ်တၢ်ကစီၣ်တခါ ယကတဲမးတၢ်ကစီၣ်လၢပှၤကွၢ်ဝဲတကဲလၢၤဘၣ်, တၢ်ကစီၣ်လၢ တၢ်ဘျဲဘၣ်ပှၤ ကီၢ်ကၠီၣ်တဲၣ် ဒီးပှၤလၢအကါဃၢၤသ့ၣ်တဖၣ်, ဘၣ်ဆၣ်သနာ်က့ တၢ်ကစီၣ်ဝဲအံၤန့ၣ် တၢ်ဂ့ၢ်ဝဲအံၤန့ၣ် လဲၤသးကယီကယီ ခးထီၣ်ခီၣ်တခါတခါဒ်သိးလၢ အကမၤစဲက့ၤတၢ်ဂ့ၢ်တၢ်ကျိၤခဲလၢာ်ဘၣ်မတၤဒ်လဲၣ်. တၢ်ဒိၣ်စိဒိၣ်ကမီၤသ့ၣ်တဖၣ်န့ၣ် အပတီၢ်ထီမး, တလိၣ်လၢကဘှါစဲကန့ၢ်ကမၤနၢၤအီၣ်ဃီကန့ၢ်န့ၣ် ဘၣ်သူအီၤပှၤတဘျုးကပၤနထံၣ်ဧါနီၤ. ကတဲမးလၢ TV Live News အတၢ်ပာ်ဖျါနီၤ တဲဝဲဒၣ် ဖါတံၢ်အချရံယၣ် ပာ်ဖျါထီၣ်ဝဲတနံၤညါကဒီး ထံၣ်ပှၤဒိၣ်စိဒိၣ်ကမီၤ အါထီၣ်အသီတဂၤဒီး ဘၣ်ဃးလၢမုၢ်ဂဲၤဒိၣ် တၢ်မိၣ်နံၣ်ဒၣ်အတၢ်သံအမူအရၢ် တၢ်ဃုသ့ၣ်ညါ ဒီး တၢ်ကစီၣ်ကွဲးဝဲဒ်အံၤ เจอนายใหญ่สะเทือนทั้งประเทศ တိပှၤဒိၣ်စိဒိၣ်ကမီၤတဲဝဲ ကီၢ်ကၠီၣ်တဲၣ်န့ၣ် ဂ့ၤဂုာ်ထီၣ်ညီသး ဒီထံဒီကီၢ်ယ့ၢ်လီၤ တဲဝဲဒၣ်ဒ်န့ၣ် လဲၤကွၢ်ထံၣ်နီၤ. မ့မ့ၢ်ဒီး အဝဲဒၣ် ပကတဲလၢ ဖါတံၢ်စိၤထံန့ၣ် တဲဝဲဒၣ် သးတဲလံ, ဒီးဖါတံၢ်အချရံယၣ်န့ၣ် သးဟ့ၣ်ဒုးပလီၢ်လံ ဟဲပာ်ဖျါထီၣ်ဆိသး, သုမ့ၢ်အိၣ်ဒီး တၢ်စူၤလီၤဃုလၢသုကးဘၢဝဲဒၣ်မုၢ်ဂဲၤဒိၣ် တၢ်မိၣ်နံၣ်ဒၣ် အတၢ်သံအမူအရၢ်န့ၣ် ဟဲပာ်ဖျါထီၣ်သုသး ဟဲအိၣ်ပၢၤကီၢ် ဟဲအိၣ် DSI ဒီးဟဲတဲကတိၤဖျါထီၣ်စ့ကွံာ်အၢၣ်လီၤနသုသး, နသုတမၤ သးတပာ်မဲာ်ပာ်နါနသုနီတဂၤဘၣ်, နကဒိၣ်ထဲလဲၣ်ထဲလဲၣ်နာ်က့ၤသ့ၣ်ဂ့ၤ. အဝဲဒၣ်အံၤမ့ၢ်ဝဲဒၣ် ဖါတံၢ်စိၤထံဒီး ဖါတံၢ်အချရံယၣ်ပာ် ခဲအံၤန့ၣ် ပှၤတံၢ်ပှၤထီဒါအီၤဒီဒူၣ်ဒီထၢသနာ်က့ အဝဲဒၣ်သူဝဲဒၣ် social အ power ခါအံၤ ဒီးအနီၢ်ကစၢ်ဒၣ်ဝဲ အတၢ်သူၣ်ဒူသးဒူအဃိသတးန့ၣ် တတူၢ်စိသးဘၣ် ဒီး ဖျါထီၣ်တဂၤဝံၤတဂၤ တဂၤဝံၤတဂၤ လၢဃုာ်ဒီး DSI အခိၣ်တဂၤလၢအဝဲဒၣ် လဲၤကတိၤပျံၤကတိၤဖုးဝဲ DSI လၢအဖီလာ်သ့ၣ်တဖၣ်န့ၣ် အမံၤဖျါထီၣ်ခဲလၢာ်လီၤ. တညီဘၣ်. ဖါတံၢ်အချရံယၣ်တဲဝဲ သးကခွဲးလီၤကွံာ် သးကခွဲးဖှိၣ်လီၤကွံာ်လၢတၢ်တပီၢ်ဒၢပူၤခဲလၢာ်လီၤ. တပာ်နီတဂၤဘၣ် တဲဝဲ ဒိၣ်ထဲလဲၣ်ဒိၣ် မ့ၢ်မၤယဲန့ၣ် ကီၢ်ကၠီၣ်တဲၣ် အတၢ်မ့ၢ်တၢ်တီ အတၢ်ထံၣ်သိးတုၤသိး ထံဖိကီၢ်ဖိ အတၢ်အိၣ်မူ တၢ်လီၤပျံၤလီၤဖုးအဖီခိၣ်လဲၤလဲၤလီၤ. တဒိးတၢ်ကဟုကယာ်ဘၣ်. နီၢ်ကီၢ်ကၢ်န့ၣ် ပှၤကိးဂၤဒဲး ဘၣ်အိၣ်လၢထံကီၢ်အတၢ်ဘျၢဖီလာ် မ့ၢ်မၤတၢ်ကမၣ်န့ၣ် ကဘၣ် ပတဲယၤလဲၣ် ကဘၣ်တၢ်စံၣ်ညီၣ် တုၤဒၣ်လဲာ်လိၣ်ပာ်န့ၣ် ဘၣ်တၢ်ကွဲးဝဲဒၣ်လၢ ကိးဝဲဒၣ် รัฐธรรมนูญ တဘ့ၣ် ထံကီၢ်တၢ်ဘျၢလၢအပၢပြးကီၢ်တဘ့ၣ်န့ၣ်မးန့ၣ် လိၣ်ပာ်န့ၣ်မးန့ၣ် ဘၣ်အိၣ်လၢထံကီၢ်တၢ်ဘျၢဖီလာ် နကဲမတၤတဂၤလဲၣ်. တၢ်သံကွၢ်အိၣ်ထီၣ်ဝဲလၢ နကဒိၣ်နီၣ်မ့ၢ်ထံကီၢ်တၢ်ဘျၢ လိၣ်ပာ်မး ပတဲယၤလဲၣ် အိၣ်ဒီးတၢ်အဲၣ်ထံဖိကီၢ်ဖိ တၢ်အဲၣ်ထံအဲၣ်ကီၢ် တၢ်အဲၣ်ဝဲဒၣ်ကီၢ်ကၠီၣ်တဲၣ်န့ၣ် တၢ်သံကွၢ်အိၣ်ထီၣ်ကဒီးဝဲ နမ့ၢ်မတၤတဂၤလဲၣ်. လဲၤကွၢ်တဝၢ်နီၤ အမံၤဒ်လဲၣ် နာ်က့ဃီန့ၣ် တမ့ၢ်လၢ ပှၤတဂၤလၢ အဝဲဒၣ် အမၤသံတၢ်ဘၣ်, အဟ့ၣ်လီၤတၢ်ကလုၢ်ဘၣ်, ဘၣ်ဆၣ်သနာ်က့ မ့ၢ်ပှၤတဂၤလၢအမၤစၢၤ ဒုးထူၣ်ဖျဲး လူၤ ပတဲလူၤခံဝဲဒၣ်တၢ်ဂ့ၢ် ဟဲမၤဆူတဂ့ၤနီၤ, မၤစၢၤပှၤတဂၤအံၤ မၤစၢၤပှၤတဂၤ တၢ်နဒိၣ်စိဒိၣ်ကမီၤဘျီဒီး နမၤသ့ဝဲ, သနာ်က့အမံၤဖျါထီၣ်လံ ဘၣ်ဆၣ် အတဟဲပာ်ဖျါထီၣ် အတၢ်ကတိၤနီတမံၤဒံးဘၣ်. တၢ်ဂ့ၢ်လၢဖါတံၢ်အချရံယၣ် အရၢလၢတၢ်နၢ်ဖိပာ်ဖျါထီၣ်ဝဲတနံၤညါအံၤ ပှၤခိၣ်ပှၤနၢ်ဖးဒိၣ်ပတီၢ်လၢ ပဒိၣ်ဖးဒိၣ် ဒီးမ့ၢ်ဝဲဒၣ် ကီၢ်ခိၣ်အသဃဲၣ် တဂၤကဒီးစ့ၢ်ကီး, တကးဒံးဘၣ် အမ့ၢ်ဝဲဒၣ် ကီၢ်ခိၣ်သဃဲၣ်န့ၣ် ကိးညါဒံး မ့ၢ်ကဒီးဝဲပဒိၣ်ဖးဒိၣ်တဂၤလၢ ပကိးမးလၢ รัฐมนตรี လၢပဒိၣ်ဖးဒိၣ်လၢ กระทรวงพลังงาน ကီၢ်လီၤဝါကိးဝဲ ယတအဲၣ်ဒိးတဲကၠီၣ်တဲကျိးအါအါဘၣ်နီၤ, ပဒိၣ်ဖးဒိၣ်ဘၣ်ဃးလၢ Ministry နီၤ, မ့ၢ် Ministry of Energy of Energy ခီ ဝံသးစူၤနီၤ, Ministry of Energy, Energy ပဒိၣ်ဖးဒိၣ်တဂၤ, ပဒိၣ်ဖးဒိၣ်တဂၤအံၤ အဝဲဟဲထီၣ်ကတိၤတၢ်န့ၣ် နီၢ်ကီၢ်တၢ်ဂ့ၤအိၣ်ဒီဒူၣ်လီၤနီၤ, အအဲၣ်ဒိးမၤလီၤဝဲသိပှ့ၤ အအဲၣ်ဒိးမၤစၢၤဝဲဒၣ် ပှၤထံဖိကီၢ်ဖိဒီဒူၣ်ဝဲကတိၤတၢ်ဘၣ်မတၤဒ်လဲၣ်လၢ တၢ်ဘၣ်ကုၢ်ဖျါထီၣ်အခံကိၢ်လၢတၢ်တခါအံၤလဲၣ်, တၢ်သံကွၢ်အိၣ်ထီၣ်ဝဲ, အမံၤဘၣ်ဖျါထီၣ်ဝဲလဲၣ်, ပကိးမးလၢ คุณพีรพันธ์ ပဒိၣ်ဖးဒိၣ်လၢ พีรพันธ์ last name န့ၣ် สาลี สาลีรัตน์วิภาส တၢ်ဘၣ်ဆၢဘၣ်တီၤတဲတဘၣ်ဘၣ်, ဘၣ်ဆၣ်သနာ်က့ တၢ်ထံၣ်န့ၢ်ဝဲဒၣ် တၢ်မ့ၢ်တၢ်တီလၢဖျါထီၣ်န့ၣ် ဘၣ်မတၤဒ်လဲၣ်, ပှၤတနီၤနီၤဟးက့ၤ ပီၢ်ယၢ်လီၤသးနၤဧၢ ဒီပုၢ်ဝဲၢ်ဧၢ, ဖါတံၢ်အၡရံယါတဲဝဲ, ပှၤဟးက့ၤပီၢ်ယၢ်လီၤက့ၤအသးအိၣ် ဒီးဘျံးကဒါက့ၤဒီးကတိၤဝဲဒၣ်တၢ်မ့ၢ်တၢ်တီလၢ မုၢ်ဂဲၤဒိးတဲမုၢ်နံၤဒါအတၢ်သံအဂ့ၢ်န့ၣ် အိၣ်ဝဲဒၣ်လံ. ပာ်ဖျါဝဲတဂၤခံဂၤလံ. တယံာ်ဘၣ်တဲဝဲဒၣ်, တယံာ်ဘၣ် ပကခွဲးသိၣ်ခွဲးပျီ ပကမၤဘၣ်က့ၤ တၢ်ထ့သိးတုၤသိးလီၤ. ကဘၣ်အိၣ်ဝဲကအံၤ ဒီးပဒိၣ်ဖးဒိၣ်တဂၤ ပပာ်မးလၢတၢ်ကစီၣ်ဟးထီၣ်တလါခံလါအတီၢ်ပူၤန့ၣ် အဝဲမ့ၢ်ပှၤတဂၤလၢအဆၢထၢၣ်ဂၢၢ်ကျၢၤဒီး မ့ၢ်ပှၤလၢအအဲၣ်တၢ်ထ့သိးတုၤသိးဒီး အဲၣ်ဘၣ်ထံကီၢ်အတၢ်ဘျုးတၢ်ဖှိၣ်ဒိၣ်မးလီၤ. ဘၣ်ဆၣ်သနာ်က့ ပတသ့ၣ်ညါ အတၢ်ဘၣ်ဃးန့ၣ် ဘၣ်ဃးမတၤဒ်လဲၣ်, ဖါတံၢ်အၡရံယါဒီး ဖါတံၢ်စိၤထံၣ်တဲဝဲဒၣ် ဒ်အံၤ, အဝဲဒၣ်မၤစၢၤဝဲပှၤအိၣ်လၢချံပူၤလၢအမံၤလၢပီတဂၤန့ၣ်, တၢ်ကဲထီၣ်သးဝံၤမုၢ်ဆ့ၣ်ထီၣ်တနံၤန့ၣ်, 24 သီမ့ၢ်ဧါ, 25 သီ မုၢ်ဆ့ၣ်ထီၣ်တနံၤလၢ 3 နံၣ်ပူၤကွံာ် တတဲအါလၢၤဘၣ်နီၤ, တၢ်ဆဲးဖိအိၣ်အီၤဘၣ်မတၤဒ်လဲၣ်, ဆဲးဖိအိၣ်ဝံၤဘျီ ပဒိၣ်ဖးဒိၣ်တဂၤ ဆဲးကဒါက့ၤဖိလၢပီအိၣ် ဘၣ်မတၤဒ်လဲၣ်, နတဲဝဲဒၣ် ပဟ့ၣ်နၤတၢ်ခွဲးတၢ်ယာ်လံ နတဟဲထီၣ်ပာ်ဖျါထီၣ်နသး, နတၢ်ကတိၤလိာ်သးကဘၣ်အိၣ်ဝဲတမံၤမံၤလၢနကးဘၢဃာ်တၢ် နကကိးတံၢ်ဃာ်တၢ်န့ၣ်, တၢ်မ့ၢ်တၢ်တီန့ၣ် ကဘၣ်အိၣ်ဝဲသု, တဲဝဲဒ်န့ၣ်. တထံၣ်ညါအံၤ နမ့ၢ်ပာ်ဖျါထီၣ်ဒီး အသ့မး ကဘၣ်ပာ်ဖျါလၢတၢ်မ့ၢ်တၢ်တီဘၣ်မတၤဒ်လဲၣ်, တၢ်အုၣ်သးန့ၣ် အါထီၣ်ဝဲဒၣ် တနံၤဒီးတနံၤကွ့ၢ်ကွ့ၢ် မၤတဘၣ်ဘၣ်နီၤ, တၢ်မူးတၢ်ရၢ်တခါတုၤလၢတၢ်ကၠီဖျါထီၣ်အီၤန့ၣ် ဒီပုၢ်ဝဲၢ်ကညီဖိသ့ၣ်ဘျးညီဒီးခိၣ်ဒီးနၢ်ဒီးပှၤ ပၢၤကီၢ်ခိၣ်ဒီးပှၤမၤထံရူၢ်ကီၢ်သဲးအခိၣ်, ဒီးပှၤလၢ ပတဲဒ်လဲၣ် အအဲၣ်ဒိးပှ့ၤမံဒီး ပှၤခိၣ်ပှၤနၢ်လၢအဲၣ်ဒိးပှ့ၤမံဒီး မုၢ်ဂဲၤဒိလၢအမံၤဒိၣ်မံၤဒိၣ်န့ၣ် အဖျါထီၣ်မးနၤ ပှဲၤဂၤလဲၣ် တသ့ၣ်ညါဘၣ် ခဲလၢာ်ခဲဆ့န့ၣ် ကဘျးဃုဝဲဒၣ်ပှၤဂၤလၢ 200 ညါ DSI တၢ်မၤဝဲတကးဒံးဘၣ်ဒီး บ้านพระอาทิตย์ မုၢ်တၢ်ကပီၤအဟံၣ်န့ၣ် ကျဲးစၢးဝဲဒၣ် သုးဝဲဒၣ် တၢ်အံၤအိၣ်ဒီး အဝဲသ့ၣ်အထီၣ်လၢယဲဒၣ်ဝဲ ဒိးန့ၢ်တၢ်မ့ၢ်တၢ်တီဒီးပှၤလၢဟးက့ၤ အၢၣ်လီၤက့ၤအသးဒီး ပီၢ်ယၢ်လီၤက့ၤအသးလၢ okay ယကတိၤတၢ်လၢ 3 နံၣ်ပူၤကွံာ်န့ၣ် ကမၣ်န့ၣ်လီၤ. ခါခါအံၤန့ၣ် ယကအဲၣ်ဒိးကတိၤက့ၤတၢ်မ့ၢ်တၢ်တီ ဘၣ်မနုၤလဲၣ် ပျံၤလီၤအသးယဲ လၢကဘျးဃုလၢပှၤသီ မ့ၢ်ကတိၤဝဲဒၣ်တၢ်မ့ၢ်တၢ်တီသၢပျၢၤန့ၣ် အတၢ်ကမၣ်လၢအဒိၣ်န့ၣ် ကကဲထီၣ်က့ၤအဆံးမးနီၤ. ဒီး ဖါတံၢ်အၡရံယါတဲဝဲဒၣ်နီၤ, သးပာ်ဖျါထီၣ်ပှၤမံၤပှၤသၣ်ဒူၣ်အံၤ သးဟ့ၣ်အီၤတၢ်ခွဲးတၢ်ယာ်လၢကတၢၢ်သးလီၤ. သးတပျံၤလၢၤဘၣ်. သးဘၣ်တၢ်တၢၢ်သးန့ၣ်အါလံ. ပာ်ဖျါထီၣ်နမံၤလံ နမ့ၢ်အဲၣ်ဒိးတၢၢ်တၢၢ်ဃီ, free လီၤလၢနဂီၢ်, သနာ်က့ ယမ့ၢ်ယါကဒါနၤဒုး ဘၣ်တကိးအီၤတဲဝဲ, ဒီးနာ်န့ၢ်ဝဲ နာ်ဝဲဒၣ်နီၤ ဒီးထံၣ်ဝဲဒၣ်တၢ်အုၣ်ခီၣ် တၢ်အုၣ်ကီၤသးလၢ ပှၤဒိၣ် ပှၤမံၤဒိၣ်သၣ်ဒိၣ်လၢအမ့ၢ်ဝဲဒၣ် government သ့ၣ်တဖၣ်န့ၣ် မၤစၢၤဝဲဒၣ်ပှၤလၢအမၤတၢ်ကမၣ်သ့ၣ်တဖၣ်, ဒီးမ့ၢ်ဝဲဒၣ် ကၠီၣ်တဲၣ်ကိးဝဲ เป็นคดีอัปยศที่สุดในประเทศไทย မ့ၢ်တၢ်မူးတၢ်ရၢ်လၢအလီၤဘၣ်အၢဘၣ်သီ လီၤတကုၢ်ဘ့ၣ်တကုၢ်ကု လီၤဘ့ၣ်တဃဲး, ပတဲဘၣ်အၢဘၣ်သီမး, လီၤတအုးတပှီၤ, ဒီးလီၤဘၣ်အၢဝဲဒၣ်လၢတၢ်တမၤအီၤလၢတၢ်မ့ၢ်တၢ်တီအဖီခိၣ်ဘၣ်န့ၣ်လီၤ. ဒီးတၢ်ကတိၤတထံၣ်အံၤ ပကထံၣ်ဘၣ်ဖါတံၢ်အဆရံယါမ့ၢ်ကတိၤလီၤတၢ်န့ၣ် အါတက့ၢ်လၢအသူဝဲဒၣ်တၢ်ကတိၤတဖျၢၣ်အံၤနီၤ. ဒီးတဲဝဲဒၣ် ဖဲသးဂဲၤတၢ်ဂ့ၢ်တခါအံၤန့ၣ် ပှၤဒိၣ်စိဒိၣ်ကမီၤဘၣ်ဃးလၢ စီၤဝီ အိၣ်တဂၤနီၤ, တၢ်လၢစီၤဝီန့ၣ် ပကတဲမးလၢ สมาชิกวุฒิสภา လၢတၢ်ဖီခိၣ်တကတီၢ်လၢ စီၤစီၤ အဖီခိၣ်ဒံး တၢၢ်သးနီၤ, အဝဲဒၣ်တၢၢ်သးန့ၣ် ဘၣ်ဃးလၢသး ဟံးကျဲးစၢးဟဲဒုးဆွံလီၤန့ၢ်သးတၢ်ကမၣ်န့ၣ် တဘျုးမံၤညါ တဲဝဲဒၣ်နီၤ. အဃိသတးန့ၣ် ဘၣ်စံးဘျုးဝဲဒၣ် စံၣ်ညီၣ်ကွီၢ် လၢအတဟံးသးတၢ်ကမၣ်ဘၣ်. တဟံးသးတၢ်ကမၣ်ဘၣ်, ဘၣ်မတၤဒ်လဲၣ် သးဂုာ်ကျဲးစၢးဟံးန့ၢ်တၢ်ခံတခၣ်သ့ၣ်တဖၣ်ဒီးတၢ်အုၣ်သးသ့ၣ်တဖၣ်လဲၤတီၣ်ဖျါထီၣ်န့ၣ် စံၣ်ညီၣ်ကွီၢ်တဟံးသးတၢ်ကမၣ်ဘၣ်. အဝဲအံၤန့ၣ် ဘၣ်က့ၤနၤလီၤ တဲဝဲ, လီၤဘၣ်က့ၤနၤလံဒိၣ်ဖုဧၢ, အိၣ်ခိးကတီၤနသး, ယကတၢၢ်က့ၤနၤဘၣ်ဃးလၢနအိၣ်ဒီး ကၠီၣ်တဲၣ်ကိးဝဲဒၣ် หุ้น စ့ခံတခၣ်လၢနဘျၢလီၤဃုာ် လၢနသူၣ်ထီၣ်ဝဲဒၣ် เว็บพนันออนไลน์ လၢကီၢ်ပယီၤတကပၤ, ယဆိကမိၣ်သး တစံၣ်တပူၤဒီးရၤမတံဘၣ်တၢ်ဂ့ၢ်ဝဲ, အဝဲဒၣ်အံၤမ့ၢ်စီၤဝီလၢအမံၤဒိၣ်သၣ်တုၤတဂၤ အတၢ်မၤ ဖါတံၢ်အဆရံယါကတၢၢ်က့ၤပၢပၢလီၤနီၤ, ပှၤမၤစၢၤအီၤဒုးကအိၣ်ဒၣ်ဃီ, တဲဝဲဒၣ် ฟ้องกลับวันนี้ ခီဖျိတနံၤညါအံၤလီၤ ကတၢၢ်ကဒါက့ၤဝဲဒၣ် စီၤဝီလၢအတၢၢ်အီၤတဂၤန့ၣ်, အဝဲမ့ၢ်တၢ်ကစီၣ်တခါလၢယတဲပိာ်ပှၤတၢ်ကစီၣ်ခံ, တမ့ၢ်လၢယဟးတဲကြီထီၣ်တၢ်ဘၣ်နီၤ ဒီပုၢ်ဝဲၢ်နီၤ. စီၤဝီတဂၤ တၢၢ်သးန့ၣ် အတဲဝဲဒၣ်လၢသးကတိၤဟးဂီၤအမံၤအသၣ်န့ၣ် ဃ့အီၣ်လီၤသးကကွဲၢ် 10 10 ล้าน လၢစ့ယိၤ, ဒီးတဲဝဲလၢသးမၤဟးဂီၤအမံၤအသၣ် သးမ့ၢ်တၢၢ်ကဒါတၢ်တခါအံၤန့ၣ် အခီပညီကန့ၢ်ခံခါ หมิ่นประมาท တခါဒီး အတၢ်ကမၣ်လၢအကဘၣ်တူၢ်က့ၤဝဲတခါ ကနၣ်ဒီးကွၢ်တထံၣ်, ကနၣ်ဒီးကွၢ်တထံၣ်, ဘၣ်မတၤဒ်လဲၣ် ဒီပုၢ်ဝဲၢ်, တၢ်မူးတၢ်ရၢ်တခါအံၤ ဘၣ်လဲၤသးယံာ်ယံာ်ထၢထၢတုၤဒၣ်လဲာ်လၢပှၤဘၣ်ဃုဝဲဒၣ်ပှၤ ပတဲယၤလဲၣ် ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ ပှၤလၢအဘၣ်တၢ်နာ်န့ၢ်အီၤ ဘၣ်ဂဲၤဝဲဒၣ်တၢ်ဂ့ၢ်တုၤဒၣ်လဲာ် ဖါတံၢ်စိၣ်ထံ ဘၣ်ဟဲထီၣ်မၤစၢၤဝဲဒၣ်, ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် ဘၣ်ဟဲမၤစၢၤန့ၣ်, တၢ်လီၢ်ခၢၣ်သ့ၣ်ညါဝဲဒၣ်လၢအခီၣ်ထံးတကံဒံဖိလံ တပာ်ဖျါဝဲခဲလၢာ်ဘၣ်. သ့ၣ်ညါဝဲဒ်လဲၣ်န့ၣ် သ့ၣ်ညါဝဲလၢ မၤတညီဘၣ်, ကရူၢ်တန့ၢ်ဘၣ် အိၣ်ဒီးပှၤဒိၣ်စိဒိၣ်ကမီၤတကးဒံးဘၣ် ပှၤဒိၣ်ကျိၣ်ဒိၣ်စ့, ဘၣ်မတၤဒ်လဲၣ် ဟဲစိပီ, ပီတဂၤလၢ အဝဲဘၣ်ဃးဒီးပှၤလၢချံခိၣ်လၢအမၤသံဝဲဒၣ် မုၢ်ဂဲၤဒိဧါ တမၤသံဘၣ် တသ့ၣ်ညါဘၣ် အူဘၢတၢ်ဂ့ၢ်ဧါန့ၣ်, အဝဲမ့ၢ်ပှၤတဂၤလၢ အတၢ်စိတၢ်ကမီၤဒိၣ်သ့ၣ်ညါဝဲဒၣ်ဒီး ပှၤခိၣ်ပှၤနၢ်လၢ government န့ၣ် ကပၤသ့ၣ်တဖၣ်ကပၤ အဂၤသ့ၣ်တဖၣ်အဂၤ, ဒီးပၢၤကီၢ်ခိၣ်သ့ၣ်တဖၣ်, တၢ်ကစီၣ်န့ၣ်ပာ်ဖျါဝဲဒၣ်ဒ်န့ၣ်, အဝဲဒၣ်အံၤ ကၠီၣ်တဲၣ်ကဝဲ เข้มข้น ထီၣ် ဒုးထီၣ်ခွံခွး ဒုးထီၣ်ကွ့ၢ်ကွ့ၢ်လီၤဒီး တၢ်မ့ၢ်တၢ်တီန့ၣ် ဖျါထီၣ်ဝဲပှၤတဒူၣ်န့ၣ် မ့ၢ်တဟဲပာ်ဖျါထီၣ်သးဘၣ် အိၣ်တသ့ဘၣ် ဟဲပာ်ဖျါထီၣ်သးဒီဒူၣ်လံ ပၢၤကီၢ်ခိၣ်လီၢ်လံၤ ဟဲစ့ပၠးက့ၤတၢ်ဂ့ၢ်တၢ်ကျိၤ တနီၤနီၤ ငါဝဲဒၣ်ပှၤကါဃၢၤလၢ ကဟဲတဲဟးဂီၤဝဲဒၣ်ဖါတံၢ်အဆရံယါဒီး အဝဲဒၣ်သရၣ်ဖးဒိၣ်ပၢ်ထ့ၣ်ဒီးပှၤလၢအမၤစၢၤဝဲဒၣ် တဲမိနံၣ်ဒါအတၢ်မူးတၢ်ရၢ်ခါအံၤ ကတိၤဟးဂီၤဒီဒူၣ်နာ်က့ ပှၤဆိၣ်တဖၣ်ညါ ဒီပုၢ်ဝဲၢ် ပှၤတနာ်ဝဲသ့ၣ်ဘၣ်. အခီပညီပှၤတကနၣ်အဝဲသ့ၣ်လၢၤဘၣ် အခီပညီတအိၣ်ဘၣ်. တၢ်မ့ၢ်တၢ်တီကဘၣ်ဖျါထီၣ် ပှၤအဲၣ်ဒိးထံၣ်ဝဲဒၣ် DSI တၢ်မၤဝဲအံၤ ကဒီးတၢ်လၢယအဲၣ်ဒိးတဲကတၢၢ်တမံၤန့ၣ် မ့ၢ်ဝဲဒၣ် ပကိးလၢ boss နဝတ် လၢ မုၢ်ဃံလၤအ boss တဂၤန့ၣ် အဝဲဒၣ်ပတီၢ်လၢဟီၣ်ခိၣ်ဒီဘ့ၣ်ညါ တမ့ၢ်ထဲလၢကီၢ်ကၠီၣ်တဲၣ်ဘၣ်, တၢ်မ့ၢ်အမ့ၢ်ပှၤကီၢ်ကၠီၣ်တဲၣ်ဖိ တဲဝဲဒၣ်ဒ်အံၤ ခါအံၤန့ၣ် ပမၢ ပတီၢ်ထီၣ်တၢ်ဂ့ၢ်ဒီး ပမၢ DSI န့ၣ် တၢၣ်ဝဲဒၣ် ပှၤဘၣ်မူဘၣ်ဒါလၢအမ့ၢ်ပၢၤကီၢ်သ့ၣ်တဖၣ်လၢ အမၤ အတမၤမူဒါတီတီလိၤလိၤဘၣ်, ဒီးအမၤတၢ်ကဘျံးကဘျၣ် န့ၣ်အဘၣ်ဃးဒီးနၤဒ်လဲၣ်, နဘၣ်ဂဲၤဆၢထၢၣ်ဃုာ်ထီၣ်တဂၤဝံၤတဂၤ, နဘၣ်ဟဲဒူပဝဲသ့ၣ် ပှၤမၤတၢ်, နဘၣ်ဟဲဒူ DSI, နဘၣ်ဟဲဒူ ပှၤလီၣ်ဖျါထီၣ်တၢ်မ့ၢ်တၢ်တီသ့ၣ်တဖၣ်, အမ့ၢ်တဘၣ်ဃးနၤဘၣ် အိၣ်ဃိဒိ, တမ့ၢ်ပတဲပကတၢၢ်နၤဒီး တဲဝဲဒၣ်ဒ်န့ၣ်နီၤ, တဲပှၤလၢချံပူၤသ့ၣ်တဖၣ်န့ၣ် လီၤဆီဒၣ်တၢ်စဲ ဝံသးဖၣ်တဂၤန့ၣ်နီၤ. ဒီး နဲဒၣ်နတၢ်မူးတၢ်ရၢ် နကဘၣ်လဲၤထီၣ်တၢ်ဂ့ၢ်ဒ်ဒီး တဝံၤဒ်ဒီး လၢ အခီပညီ ကၠီၣ်တဲၣ်ကဝဲ ประมาท တကွၢ်ထံကွၢ်ဆးဘၣ်ဒီး လၢတၢ်တဘျုးမံၤအဖီခိၣ် ဒုးကဲထီၣ်ပှၤလၢ အိၣ်လၢချံပူၤ တၢ်သံတၢ်ဆါ ကဲထီၣ်သး နကဘၣ်လဲၤထီၣ်တၢ်မူးတၢ်ရၢ် ပှၤတစံၣ်ညီၣ်ဒံးဘၣ်. တၢ်ဂ့ၢ်လၢပမၤခါအံၤ အတဘၣ်ဃးနၤဘၣ်, နလဲၤထီၣ်ဘၣ်စၢၤ အဝဲန့ၣ် နအိၣ်ခိးကနၣ်ဒီး နမ့ၢ်အဲၣ်ဒိးတိဒီးနကစၢ်န့ၣ် နစံၣ်တပူၤဘၣ်ဖဲလီၤလီၤလီၤ. ဒီး ပတဲယၤလဲၣ် boss နဝါန့ၣ် တဲကဒီးစ့ၢ်ကီးဝဲ မၢဝဲဒၣ် DSI break ဃာ်ဝဲဒၣ် ပှၤလၢချံပူၤဒီးပှၤလၢအဘၣ်ထွဲဘၣ်ဃးခဲလၢာ်ခဲဆ့န့ၣ် အတၢ်ခွဲးတၢ်ယာ်လၢ မ်သုတဟးထီၣ်လၢထံချၢကီၢ်ချၢနီတဂၤတဂ့ၤ, ဟ့ၣ်အခွဲးတဂ့ၤပှၤတဒူၣ်အံၤ အမံၤအသၣ်ဘၣ်ဆှၢလၢလံ, တဟ့ၣ်လဲၤလၢအမဲရကၤဘၣ်, တဟ့ၣ်ဟးထီၣ်လၢကီၢ်ချၢဘၣ်, ဘၣ်မတၤဒ်လဲၣ်, မ့ၢ်ဟးထီၣ်တဘျီန့ၣ် ကစံၣ်ပူၤဖျဲးအတၢ်ကမၣ်, ဒီးပလဲၤဖီၣ်ဘၣ်က့ၤအီၤကီၢ်, ပကီၢ်ကလဲၤဖီၣ်က့ၤအီၤကီၢ်, အဝဲမ့ၢ်တၢ်ဂ့ၢ်လၢအရ့ဒိၣ်ကးတခါလၢဘၣ်တၢ်ပာ်ဖျါထီၣ်အီၤလၢတနံၤညါအံၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီပုၢ်ဝဲၢ်ကနၣ်မ့ၢ်ဘျဲနာ်က့ဒီး ကနၣ်တံၢ်တံၢ်, ကမ့ၢ်ဝဲတၢ်ဆီတလဲဖးဒိၣ်တခါ လၢကီၢ်ကၠီၣ်တဲၣ်ပူၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤအဖီတၢၢ်ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.